ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ကီၢ်သူလ့ၤအဖိမုၣ်ဖိခွါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. အဝဲတဂီၤညါအံၤ အဝဲ ယတဲယသုတၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲတခါခံခါ, တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲပယီၤပာ်ဒ့ၣ်ပာ်ကမၣ်ဝဲဒၣ် သုးကျိၤ AA အရၢၢ်ခၢၣ်အသုးကျိၤထိးမၠါန့ၣ် ဒိၣ်ဒိၣ်မုၢ်မုၢ် ပာ်ကမၣ်ဝဲဒၣ် သုးကျိၤထိးမၠါန့ၣ် ဒိၣ်ဒိၣ်မုၢ်မုၢ်, အဝဲဒၣ်တၢတခါ, ဒီးတၢ်ခံခါတခါန့ၣ် ဖဲ 24 သီမဟါန့ၣ် ရၢၢ်ခၢၣ် တဒၢးပယီၤသံအဂၤ 60 ဘျဲၣ်, ဒီးမၤန့ၢ်တၢ်စုကဝဲၤဂီၢ်မုၢ်, ဒီးတၢ်သၢခါတခါန့ၣ် ဘၣ်ဃးလၢအဝဲန့ၣ်န့ၣ် ဖဲမဟါန့ၣ် အမဲရကၤ ခီပညီကဟံးဝဲဒၣ် sanction ဒီးအဝဲန့ၣ် RCSS အသုးကျိၤ, အဃိသတးန့ၣ် အဝဲ RCSS အသုးကျိၤ ပကတဲလၢ ခီပညီန့ၣ် တတူၢ်လိာ်ဝဲဘၣ် ငြင်းဆိုက့ၤဝဲဒၣ်, အဝဲန့ၣ် သၢခါတခါ, ဒီးတၢ်ကစီၣ်အဂုၤအဂၤ အတၢ်ပိာ်ထွဲန့ၣ် ကအိၣ်စ့ၢ်ကီးဒၣ်န့ၣ်လီၤ. တၢ်တၢတခါန့ၣ် အဝဲ ယလဲၤဟံးန့ၢ်ဝဲဒၣ် ပယီၤကွဲးဒၣ်တၢ်ကစီၣ်လၢ Instagram အပူၤ, အဝဲန့ၣ်န့ၣ် ပှၤကွဲးဒၣ်န့ၣ် ကၠီစွၤ, အမၤဝဲဒၣ် page အမံၤလၢကၠီစွၤန့ၣ်, ကၠီစွၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ် တၢ်လၢ သုးကျိၤထိးမၠါန့ၣ် ကွဲးဒၣ်လၢထိးမၠါန့ၣ်မ့ၢ်နီၤ, ကွဲးဒၣ်လၢ သောင်းကျန်းသူ မ့ၢ်ဝဲဒၣ်ပှၤတဂၤလၢအဘၣ်အၢဘၣ်သီကတၢၢ်လၢ ပကတဲလၢ အဝဲန့ၣ်ကီၢ်ပယီၤပူၤလီၤ. စးထီၣ်ဖဲအဝဲန့ၣ်န့ၣ် ပှၤထိဝဲဒၣ် ceasefire မၤဝဲဒၣ် ceasefire ဒီး အဝဲန့ၣ်ပယီၤအသုးမ့ၢ်နီၤ, မၤဝဲဒၣ် ceasefire ဒီးပယီၤအသုး အဆၢကတီၢ်န့ၣ်ဒီး မ့ၢ်ပှၤတဂၤလၢအဝဲန့ၣ်န့ၣ် ဆှၢဝဲဒၣ်တၢ်စုကဝဲၤ ဒီးဆှၢဝဲဒၣ်တၢ်ပီးတၢ်လီ ဒီးမၤအါထီၣ်ဝဲဒၣ်အပှၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ခီဖျိလၢ ပကတဲလဲၣ်န့ၣ် အမၤဝဲဒၣ်တၢ်ပတုာ်တၢ်ခးန့ၣ် ဖဲန့ၣ်အခါ ပကတဲကအိၣ် လါနံၣ်လၢ လါနံၣ်နီၤ ကအိၣ်တနံၣ်ဖိခံနံၣ်ဖိ, ဆၢကတီၢ်ဖဲန့ၣ်န့ၣ် အပှၤလၢအအိၣ်လၢ ပကတဲလၢ ထးကီၢ်ပၤလၢ KIA အိၣ်တၢ်လီၢ်မ့ၢ်ဂ့ၤ, ဒီးလၢ MND အိၣ်တၢ်လီၢ်မ့ၢ်ဂ့ၤ, TNLA အိၣ်တၢ်လီၢ်မ့ၢ်ဂ့ၤန့ၣ် တၢ်စုကဝဲၤသ့ၣ်တဖၣ်န့ၣ် ပှ့ၤဆှၢလီၤဒၣ်လၢတရူးကီၢ်ဆၢ ဒီးပှ့ၤဆှၢလီၤဒၣ်ဆူအကစၢ်ကီၢ်, ဒီးခဲအံၤန့ၣ် အဝဲမၤစၢၤစ့ၢ်ကီးဝဲဒၣ်ဒ်သိး PDF လၢအဝဲန့ၣ် ချင်းပြည်နယ် မ့ၢ်ဂ့ၤ, ပလဲဝါသ့ၣ်တဖၣ် ဒီးတကးဒံးဘၣ်န့ၣ် ကီၢ် ရၢၢ်ခၢၣ်ကီၢ်ဒီတဘ့ၣ်ညါန့ၣ် အဝဲန့ၣ်န့ၣ် မၤထီၣ်ဝဲဒၣ် ပြဿနာ ဒီးအဝဲန့ၣ်န့ၣ် ခီပညီန့ၣ် ခီပညီ ပအဲၣ်ဒိးတဲလၢမၤထီၣ်ဝဲဒၣ် ပြဿနာ ဒီးအဝဲန့ၣ်န့ၣ် ဒုးလီၤပှီၢ်ဝဲဒၣ် ခီပညီမၤဟးဂူာ်ဟးဂီၤဝဲဒၣ်သုးအိၣ်တၢ်လီၢ်တၢ်ကျဲ ဒီးမၤသံမၤဝီၤဝဲဒၣ်သုးန့ၣ်လီၤ. ဒီးအဝဲသ့ၣ်တဖၣ်ကွဲးဝဲဒၣ်တဲဝဲဒၣ်ဒ်န့ၣ်မ့ၢ်နီၤ. နာ်က့န့ၣ် မ့ၢ်ကွၢ်က့ၤခီန့ၣ် တၢ်လၢသုးကျိၤထိးမၠါန့ၣ်န့ၣ် မ့ၢ်ပှၤလၢအခိၣ်နူာ်ဂ့ၤ ဒီးမ့ၢ်ပှၤလၢအ smart ဒီးပတဲသ့လီၤ. ဘၣ်မနုၤလဲၣ်န့ၣ် ဖဲလၢအဝဲထိဝဲဒၣ် ceasefire ဆၢကတီၢ်န့ၣ် အဝဲ ကတဲာ်ကတီၤထီၣ်အသုးမုၢ်သံၣ်ဘိ မၤအါထီၣ်အသုးမုၢ်သံၣ်ဘိ ဒီးမၤဂ့ၤထီၣ်အကျိချံပှာ်သၣ် ဒီးမၤဂ့ၤထီၣ်အတၢ်ပီးတၢ်လီသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်ဒီး အဝဲမ့ၢ်စဲဃဲၤတၢ်လၢ အကြၢးမၤ ဒီးမ့ၢ်စဲဃဲၤတၢ်လၢအထီဒါဝဲဒၣ် ပယီၤသုးမီၤစိရိၤသ့ၣ်တဖၣ်အတၢ်ရဲၣ်တၢ်ကျဲၤခဲလၢာ်လီၤ. ပှၤတနီၤနီၤခီန့ၣ် တုၤလၢအမၤ ceasefire န့ၣ် တမၤဝဲဒ်န့ၣ်ဘၣ်. ပှၤတနီၤနီၤန့ၣ် တုၤလၢအမၤ ceasefire န့ၣ် အိၣ်ဒၣ်မၤကစၢ် အစံးဘှါယ့, ပှၤကမၤအါထီၣ်သုးအီၤဒီး တဟ့ၣ်တၢ်ခွဲးတၢ်ယာ်ဘၣ်, ပှၤကမၤအါထီၣ်သုးအီၤဒီး တကတဲာ်ကတီၤအသးဘၣ်, ဒီးပှၤကပှ့ၤကျိချံမျိာ်သၣ် ဒီးပှၤကပှ့ၤကျိပှ့ၤဝၣ်အီၤဒီး တဟ့ၣ်စ့ၢ်ကီးတၢ်ခွဲးတၢ်ယာ်ဘၣ်. အန့ၣ်န့ၣ် ပနၢ်ဟူဘၣ်အိၣ်လီၤ. ပနၢ်ဟူဘၣ်တၢ်ကစီၣ်တနီၤနီၤန့ၣ်အိၣ်လီၤ. ပှၤတဲဝဲတနီၤနီၤန့ၣ် နာ်က့န့ၣ် ဒ်လဲၣ်လီၤ ဖဲလၢပှၤမၤဒၣ် ceasefire န့ၣ် ဒ်သိးအဝဲန့ၣ် ရၢၢ်ခၢၣ်မ့ၢ်ဂ့ၤ, အဝဲန့ၣ် MNDAA မ့ၢ်ဂ့ၤ, မ့လးမ့ၢ်ဂ့ၤ, AA မ့ၢ်ဂ့ၤ, ကချ့ၣ်မ့ၢ်ဂ့ၤ, ဒီးကလတသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ပှၤလၢအခိၣ်နူာ်ခိၣ်ကုအိၣ်, ဒီးမ့ၢ်ပှၤလၢ နာ်ဝဲဒၣ်လၢပဃိတန့ၢ်ဒံးဘၣ်. နာ်က့န့ၣ် ဆၢကတီၢ်ခဲအံၤန့ၣ် ပကဘၣ် ရဲၣ်လီၤပသး ခီပညီန့ၣ် manage လီၤ ခီပညီန့ၣ် arrange လီၤတၢ်တခါတခါလၢ ပကြၢးမၤအီၤ. အဃိသတးန့ၣ် ဖဲလၢအမၤဝဲဒၣ်တၢ်ပတုာ်တၢ်ခးဒီး ပှ့ၤကျိပှ့ၤဝၣ် မၤဂ့ၤထီၣ်အသုးမုၢ်ဒိၣ်အကံၢ်စီ မၤဂ့ၤထီၣ်အတၢ်ပီးတၢ်လီတၢ်အိၣ်တၢ်ဆိးအလီၢ်န့ၣ်လီၤ. လၢအမၤဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ အဝဲန့ၣ်န့ၣ် လၢအမၤဝဲဒၣ်ဒ်န့ၣ်အဃိသတးန့ၣ် ပထံၣ်ဘၣ်လၢ တုၤလၢအဘၣ်ခးတၢ်ဘျီန့ၣ် အဝဲန့ၣ်န့ၣ် မၤဝဲဒၣ်လီၢ်ခံလဲၤ လီၢ်ကျဲလဲၤန့ၣ်လီၤ. ပှၤတနီၤနီၤခီဒုး မ့ၢ်တုၤလၢထိ လီၤ ceasefire ဘျီန့ၣ် အိၣ်ဒၣ်လၢမၤမုၢ်ကျိၤဝဲၤကွာ် ဒီးသးပ့ၤနီၣ်က့ၤပှၤကလုာ် ဒီး အသုးမုၢ်သံၣ်ဘိအီၤဒီးတကွၢ်ထွဲလၢၤဘၣ်. အဃိသတးန့ၣ် ကဲထီၣ်ဝဲဒၣ်တၢ်လီၤဖျဲးလီၤဟိန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ သုးကျၢၤထိမြတ်န့ၣ်န့ၣ် အဝဲဖဲ ထိုးစစ်စွမ်းရည် အဆၢကတီၢ်အခါန့ၣ် ကတီၤထီၣ်ဝဲဒၣ်အသး ဒီးအဝဲန့ၣ်ခဲအံၤန့ၣ် ကဲထီၣ်ဝဲတၢ်လီၤဘၣ်ယိၣ်ဒီးတၢ်လီၤသးဆါလၢ မင်းအောင်လှိုင်အဂီၢ် ဒီးမင်းအောင်လှိုင်စ့ၢ်ကီးန့ၣ် အပှၤတဖၣ်စ့ၢ်ကီးန့ၣ် တဲဝဲဒၣ်ဒ်န့ၣ်လီၤ. ဒီးအဝဲန့ၣ် ဒ်ပာ်ကမၣ်ဝဲဒၣ်လၢပှၤတဖၣ်န့ၣ် မ့ၢ်ဝဲဒၣ်ပှၤမၤတၢ်မူၤတၢ်ဘှီးန့ၣ်လီၤ. ဘၣ်ဆၣ်ဒီးနီၢ်နီၢ်ဟီန့ၣ် နမ့ၢ်ကွၢ်ထံန့ၣ် ပှၤမၤတၢ်မူၤတၢ်ဘှီးန့ၣ် အိၣ်ဒၣ်ပယီၤသုးလီၤ. နမၤလၢနကလုာ်ဒူၣ်ဖိ အမၤတၢ်မူၤတၢ်ဘှီး အတ့ထီၣ်ဝဲအစဲးအဖီ တ့ထီၣ်ဝဲ အကျိၤအကျဲကဘၣ် တ့ထီၣ်ဝဲတဘၣ်ဘၣ်အဃိသတးန့ၣ်ဒီး အဝဲ အိၣ်ဒၣ်လၢအဝဲမၤတၢ်ဝံၤဒီး အဝဲဟ့ၣ်ဝဲဒၣ် တၢ်မး ဒီးပာ်ဒံးပာ်ကမၣ်က့ၤတၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤတခါဒီးသူသးအီၤန့ၣ် တၢတၢတခါ ဒီးခံခါတခါန့ၣ် အဝဲ ယဟံးန့ၢ်လၢအဝဲ ခေတ်သစ် Media ပူၤ အဝဲန့ၣ်ဖဲမဟါန့ၣ် တၢ်ကစီၣ်အဝဲ ရခၢၣ်သ့ၣ်တဖၣ်ထုးဖျါထီၣ်ဝဲဒၣ်လၢ Western News အပူၤန့ၣ် ဖဲအဝဲန့ၣ်န့ၣ် ယါဘျဲမ့ၢ်နီၤ အဝဲန့ၣ် ယါဘျဲ အဝဲန့ၣ်အဆၢကတီၢ်ဖဲန့ၣ်န့ၣ် ပယီၤအသုးန့ၣ် ခီပညီ ကလဲၤလၢခီၣ်ဒ့န့ၣ် လဲၤတသ့လၢၤဘၣ်. အဃိသတးန့ၣ် ဒ်သိးကလိၤလိာ်အသးလၢစ့ၢ်ကီးအဂီၢ်န့ၣ် အဝဲ လဲၤဆှၢဝဲဒၣ်အပှၤန့ၣ် Husky န့ၣ် လွံၢ်ဘ့ၣ်, Husky လွံၢ်ဘ့ၣ်န့ၣ် ကအိၣ်ဝဲဒၣ်ဖဲပှၤနီၣ်ဂံၢ်နီၣ်ဒွးန့ၣ် တဲဝဲဒၣ်ကအိၣ်ဝဲဒၣ်ဖဲပှၤ 120 မ့ၢ်နီၤ. ဘၣ်ဆၣ်ဒီး ဖဲလၢအလဲၤတ့ၢ်လီၤဝဲအဆၢကတီၢ်န့ၣ် ရခၢၣ်သုးအီၤဒုဒၣ် အိၣ်ခိးလီၤအသးကတဲာ်ကတီၤသးဝံၤလံဒီး တုၤလီၤအသုးအဆၢကတီၢ်တ့ၢ်လီၤဝဲဒၣ်န့ၣ် ပှၤယါတဘျီဃီန့ၣ် သံတ့ၢ်လီၤဖဲန့ၣ် ပှၤ 60 ဒီးမ့မ့ၢ်လၢ အဝဲန့ၣ် အအိၣ်မူသးဝးဒံးပူၤန့ၣ် ပှၤထံၣ်န့ၣ် အကၠိၣ်န့ၣ်အဂၤ 60 နာ်က့န့ၣ် လၢမ့မ့ၢ်လၢ အဝဲန့ၣ် ပှၤတထံၣ်န့ၣ် အကၠိၣ်သ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ် ဒီးဝံၤတဲစံာ်ဖျိအတၢ်စုကဝဲၤသ့ၣ်တဖၣ်န့ၣ် အိၣ်ဒီဒူၣ် ဒီးပယီၤလၢအအိၣ်မူသးဝး ဒ်သ့ၣ်တဖၣ်န့ၣ် အဝဲ ခီပညီအိၣ်မူသးဝးဒ်သ့ၣ်တဖၣ်န့ၣ် အဝဲ ပကတဲလၢ အိၣ်မူသးဝးဒ်သ့ၣ်တဖၣ်န့ၣ် ပကတဲလၢ အဝဲစံာ်ဖျိ စံာ်ထီၣ်စံာ်လီၤဟါမၢ် ဟါမုၢ်ဟါမၢ် ဒီးတၢ်တသ့ၣ်ညါဒ်အီၤခဲလၢာ်ခဲဆ့ဘၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် အဝဲ ဘၣ်ဃးလၢ RCSS အဝဲအသုးခိၣ်ကျၢၢ်န့ၣ် ဖဲပှၤသံကွၢ်အီၤ ဘၣ်ဃးလၢပှၤပာ်ဒ့ၣ်ပာ်ကမၣ် ဘၣ်ဃးလၢမၤသကိးတၢ်ဒီးအဝဲန့ၣ်န့ၣ် အဖုၣ်ခီၣ်လၢပှၤလၢကဟံးဝဲဒၣ် uranium nuclear တဂၤလၢကဆှၢဝဲဒၣ်ဆူ ကီၢ်အံရၣ်ပူၤန့ၣ် အဝဲအကစၢ်ငြင်းဆိုဝဲဒၣ် အကစၢ်တတူၢ်လိာ်ဝဲဘၣ်မ့ၢ်နီၤ. တဘၣ်တဲလၢသးကမၤသကိးတၢ်ဒီးဖုၣ်ခီၣ်လၢသးက ကၠိၣ်ဆါဝဲ uranium ဆူအံၤဆူဘါဒီးတဲတဂ့ၤ. ဘၣ်မနုၤလဲၣ်န့ၣ် တုၤဒၣ်လဲာ်လၢပှၤကူၣ်ဘၣ်ကူၣ်သ့လၢ သးလီၢ်ကဝီၤန့ၣ်တအိၣ်စ့ၢ်ကီးဘၣ်. ဒီးသးကဘၣ်ဃုသ့ၣ်ညါ aluminium အဟ့ၣ်ပကတဲလဲၣ် uranium ဘၣ်ဃးလၢ nuclear တၢ်မၤဝဲဒၣ် nuclear ဒၣ်ဆဲန့ၣ် ပှၤဃုသ့ၣ်ညါမးတအိၣ်ဘၣ်. အဃိသတးန့ၣ် သးကတဲလၢသးကမၤသကိး သးကကၠိၣ်ဆါသကိးန့ၣ် တမ့ၢ်အလီၢ်ဘၣ်. အဝဲ ခီဒုခီပညီတတူၢ်လိာ်ဝဲဘၣ်မ့ၢ်နီၤ. အဝဲန့ၣ်ဒီး ဆူညါတခါဒီး တၢ်လၢ အဝဲတဲစ့ၢ်ကီးဝဲဒၣ် ပှၤလၢအတဲတၢ်သ့ၣ်တဖၣ်န့ၣ် ကဘၣ်အိၣ်စ့ၢ်ကီးဒီးပကတဲ credit ခီပညီန့ၣ် တၢ်ဃုသ့ၣ်ညါဝဲန့ၣ် လီၤတံၢ်လီၤဆဲး media သ့ၣ်တဖၣ်န့ၣ် media သ့ၣ်တဖၣ်န့ၣ် အ credit တအိၣ်ဘၣ်, ဒီးတဃုသ့ၣ်ညါတၢ်လီၤတံၢ်လီၤဆဲးဘၣ်, ဒီးအဝဲတဲဒၣ်လၢသးမၤသကိးဒၣ်လၢ nuclear န့ၣ် တမ့ၢ်တၢ်မ့ၢ်တၢ်တီဘၣ်န့ၣ် အဝဲကစၢ်တအၢၣ်လီၤတူၢ်လိာ်ဝဲဘၣ်ဒီး တဲဖျါထီၣ်စ့ၢ်ကီးဝဲဒၣ်လၢ တၢ်ကစီၣ်အပူၤ တၢ်ကစီၣ်ဝဲန့ၣ် အလီၤဝဲဒၣ် ဒီဒူၣ်ဒီထၢ စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်သၢခါတခါ, ဒီးလီၢ်ခံကတၢၢ်တခါန့ၣ် အဝဲလၢ ညီနောင်မဟာမိတ် ညီနောင်မဟာမိတ်သၢဖုမ့ၢ်နီၤ, အတၢ်ထုးထီၣ်လံာ်ထုးထီၣ်လဲၢ်ဒီးအတၢ်ပာ်ဖျါထီၣ်ဝဲဒၣ်န့ၣ် တဲဒၣ်လၢ အာဆီယံထံကီၢ် အာဆီယံထံကီၢ်ဖဲန့ၣ် အိၣ်ခွံဘ့ၣ်ဘ့ၣ် ဆံဘ့ၣ် လၢလီၤဆီဒၣ်တၢ်ဖဲန့ၣ် ကီၢ် အဝဲန့ၣ်န့ၣ် သုးလၢအရၢၢ်အစၢၢ် ပကတဲလၢ အရၢၢ်အစၢၢ် ပှၤတဖုလၢပှၤအၢပှၤသီ ပှၤတမိၣ်တနီၣ် ပှၤတပိာ်ကျိၤပိာ်ကျဲန့ၣ် အဒိၣ်ကတၢၢ်န့ၣ် မ့ၢ်ဝဲဒၣ်ကီၢ်ပယီၤသုးလီၤ. ဘၣ်မနုၤလဲၣ်န့ၣ် တုၤဒၣ်လဲာ်လၢဝ့ၢ်လၢအအိၣ်ဝဲမ့ၢ်တသ့လၢၤန့ၣ် ခးဟးဂီၤဝဲ, ဒီးတုၤလၢ ဝ့ၢ်လၢအအိၣ်ဝဲမ့ၢ်တန့ၢ်လၢၤန့ၣ် မၤဟးဂီၤဝဲ, ပကတဲမၤဟးဂူာ်ဟးဂီၤ မၤဟးလီၤပှံၤလီၤပှီၢ် မၤဒွဲၣ်အူဝဲဒီး ဒီတကးဒံးဘၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် မၤသံမၤဝီဝဲ, ဒီးမၤတရီတပါဝဲ, ဒီးတကးဒံးဘၣ်န့ၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် တချုးလၢမၤသံဝဲ မၤသံဝဲအဆၢကတီၢ်ဘၣ်န့ၣ် ပကတဲလၢ ခီပညီမၤတရီတပါဝဲဝံၤ ဖီၣ်ဆိၣ်ဖီၣ်ကၠိဝဲဝံၤ ဝံၤဒီးမၤသံဝဲ, တုၤလၢမၤသံဝဲဘျီန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မတၤတဂၤမးတသ့ၣ်ညါလၢၤဘၣ်န့ၣ်လီၤ. အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒီးကွဲးဖျါထီၣ်စ့ၢ်ကီးဝဲဒၣ်တၢ်ဂ့ၢ်ဒ်န့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲပာ်ဖျါထီၣ်ဝဲဒၣ်လၢ ခဲအံၤန့ၣ် လီၤသးတမုာ်ဖးဒိၣ်ညါတခါ အဝဲန့ၣ် ပကတဲလၢ အဝဲ ဆ့ကီၢ်မ့ၢ်နီၤ ဆ့အသုးခိၣ်ကျၢၢ်ခံဂၤတဂၤန့ၣ် အဝဲပယီၤခးသံကွံာ်အီၤ ဒီးပှၤသၢဂၤန့ၣ်လီၤ. နာ်က့န့ၣ် အသံတၢ်ဂ့ၢ်တၢ်ကျိၤခီန့ၣ်ဒီး ပှၤကွဲးဝဲန့ၣ် တလီၤတံၢ်လီၤဆဲးစ့ၢ်ကီးဘၣ်. ဒီးအဝဲန့ၣ်လၢပှၤ interview အီၤလၢပှၤကတိၤတၢ်ပၢဃီန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် အဝဲန့ၣ်န့ၣ် ပှၤဝဲန့ၣ်န့ၣ်လီၤမၢ်, ဒီးပှၤဝဲန့ၣ်န့ၣ်လီၤမၢ်ဒီး သးဆိကမိၣ်သးလၢလဲၤဖဲလဲၣ်တၢ်ဆဲးကျၢတန့ၢ်လၢၤဘၣ်. ဘၣ်ဆၣ်သနာ်က့န့ၣ် ထဲတမံၤန့ၣ် လၢအလီၢ်ခံတခီခံခီမးန့ၣ် ပယီၤအသုးပာ်ဖျါထီၣ်ဝဲဒၣ် လၢတၢ်ကစီၣ်အပူၤ ပယီၤသုးပာ်ဖျါထီၣ်လၢအ phone ပူၤတၢ်ဂီၤသ့ၣ်တဖၣ်, ဒီးအဝဲန့ၣ်ဟီန့ၣ် နာ်ဝဲဒၣ်လၢပယီၤဝဲန့ၣ်န့ၣ် ကဖီၣ်န့ၢ်အီၤ ဒီးမၤသံဝဲလီၤ. ဒီးသံဒၣ်ပှၤစ့ၢ်ကီးသၢဂၤန့ၣ်လီၤ. ဒီးလၢအဖီၣ်န့ၢ်ဝဲ မ့ၢ်အခးသံဝဲဧါ, ခးသံဝဲဝံၤဒီးလဲၤဟံးဝဲအ phone ဧါ, ဒီးမ့ၢ်တခီမ့ၢ်ဖီၣ်န့ၢ်ဝဲဝံၤဒီးမၤသံဝဲဟီန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးနီတမံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ ပအဲၣ်ဒိးတဲဖျါထီၣ်န့ၣ်လီၤ. ဒီးတၢ်ကစီၣ်လၢယတဲသ့ၣ်တဖၣ်န့ၣ် အဝဲအိၣ်ဝဲဒၣ်လၢ ခီပညီအိၣ်ဝဲဒၣ်လၢ တၢ်ကစီၣ်လၢပတဲဖျါအီၤသ့ၣ်တဖၣ်န့ၣ် အဝဲအိၣ်ဝဲဒၣ်လၢပယီၤကျိာ်န့ၣ်ခဲလၢာ်လံ. မ့ၢ်ဒၣ်လၢ ပအဲၣ်ဒိးဒုးသ့ၣ်ညါ ဒီးဒုးနၢ်ဟူဂ့ၤပဖိမုၣ်ဖိခွါ ပမိၢ်ပပၢ် ပခိၣ်ပနၢ် တနီၤနီၤလၢအကနၣ်ဃုာ်ဝဲဒၣ်ပယီၤတၢ်ကစီၣ် တမုာ်ဘၣ်န့ၣ်အိၣ် နာ်က့ပယီၤကျိာ်ဒုးအါတက့ၢ်လီၤ ပှၤနၢ်ပၢၢ်လီၤ. နာ်က့န့ၣ် ပကဲပကညီစ့ၢ်ကီး ဒီးပကဟ့ၣ်ဂံၢ်ဘါလိာ်ပသး လၢကနၣ်သကိးဝဲဒၣ်တၢ်သ့ၣ်တဖၣ်န့ၣ် ဒီးပယီၤနၤတၢ်မၤဒ်လဲၣ် အတၢ်အိၣ်သးဆၢထၢၣ်ဒ်လဲၣ်န့ၣ် မ့ၢ်ဝဲဒၣ်တၢ်လၢပအဲၣ်ဒိးတဲန့ၣ်လီၤ. ဒီးတၢ်တဂီၤညါဟီဒုး ယကတဲဘၣ်စၢၤပှဲၤလီၤ. မ့ၢ်ထီတလၢန့ၣ် ပှၤကနၣ်တမုာ်စ့ၢ်ကီးဘၣ်. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးန့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤ ဒီးဆၢမုၢ်လၢ် ဒီးဆၢဂ့ၤဆၢဝါဘၣ်သုကိးဂၤဒဲးလီၤ. မ်သုကဘၣ်မုာ်ထီဘိ ပှဲၤဂံၢ်ပှဲၤဘါ ခိးကွၢ်လၢ်သကိးတၢ်ကစီၣ်ဆူညါတဆၢန့ၣ် မ့ၢ်ဝဲဒၣ်တၢ်လၢဆၢမုၢ်လၢ်လီၤ.